လၢအဂ့ၤ, ဟါလၢအဂ့ၤ, ပှၤဒိကနၣ်တၢ်ဖိကိးဂၤဒဲး. အခဲအံၤန့ၣ် ယကတဲယဲသု ဒဲမိၢ်ဒီးအတၢ်အဲၣ်တီဘၢၣ် အတၢ်အဲၣ်အ story တဆံးတက့ၢ်ဖဲယသ့ၣ်ညါအသိးန့ၣ်လီၤ. ဒီးယဆိကမိၣ်ဒုးသုတနီၤနီၤဒုးကနၢ်ဟူကသ့ၣ်ညါဘၣ်လံနီၤ. ယကဟ့ၣ်ခီဟ့ၣ်နီၤ ပှၤလၢတနၢ်ဟူဘၣ်ဒံးဘၣ်, ပှၤလၢတသ့ၣ်ညါဘၣ်ဒံးဘၣ် ဒီးအဲၣ်ဒိးသ့ၣ်ညါသ့ၣ်တဖၣ်န့ၣ်လီၤ. ဘၢၣ်လၢအမ့ၢ်ဝဲဒၣ် မုၢ်ဂဲၤဒိတဲမိၢ်အတၢ်အဲၣ်တီန့ၣ်န့ၣ် အဝဲတဲဝဲဒၣ်လၢ အအဲၣ်ခူသူၣ်ဘၣ်တ့ၢ်, အမ့ၢ်ဝဲဒၣ်ပှၤတဂၤလၢအ crush အဲၣ်ခူသူၣ်ဘၣ်ဝဲဒၣ်မုၢ်ဂဲၤဒိတဲမိၢ်န့ၣ် လၢအပူၤကွံာ်န့ၣ် 7 နံၣ်ဃၣ်ဃၣ်လံ. ဒီးဖဲလၢမုၢ်ဂဲၤဒိတဲမိၢ်ဖျီသးအဆၢကတီၢ်န့ၣ်န့ၣ် အဝဲအိၣ်ခိးဒံးဝဲဒၣ်မုၢ်ဂဲၤဒိတဲမိၢ်လီၤနီၤ. ခီပညီန့ၣ် အဲၣ်ဘၣ်ဝဲဖးဒိၣ်ညါမ့ၢ်နီၤ, သူၣ်အိၣ်သးအိၣ်ဘၣ်ဝဲ, ဒီးအဲၣ်ဒိးဝဲမၢဝဲဒၣ်တၢ်ကဲထီၣ်အတၢ်အဲၣ်တီလီၤ. နာ်က့န့ၣ်န့ၣ် လၢအဝဲအဲၣ်ခူသူၣ်အဲၣ်ခူသူၣ်ဘၣ်ဝဲဒ်န့ၣ်ဒီး ဖဲဒၣ်ဘၣ်စၢၤန့ၣ် မုၢ်ဂဲၤဒိတဲမိၢ်န့ၣ် အဝဲဖျီသးတဘျီ. ဖဲမုၢ်ဂဲၤဒိတဲမိၢ်ဖျီသးဝံၤဒီး တယံာ်တမီၢ် အိၣ်တနံၣ်ဘျဲၣ်ခံနံၣ်ဘီန့ၣ် ဟံးဝဲဒၣ်လံာ်လီၤဖှၣ်ဒီးအဝၤ, လီၤဖးကွံာ်ဒီးအဝၤ. ဝံၤအလီၢ်ခံန့ၣ်န့ၣ် ဘၢၣ်န့ၣ် အဝဲ ပမ့ၢ်တဲလၢတၢ်ကတိၤရှဲရှဲဖိန့ၣ် လၢအဂီၢ်န့ၣ် အဝဲအတၢ်မုၢ်လၢ်အိၣ်ထီၣ် ဒီးသူၣ်ခုသးခု ကဲထီၣ်ဝဲဒၣ်တၢ်သူၣ်ခုသးခုတမံၤလၢအဂီၢ်လီၤ. ဖဲမုၢ်ဂဲၤဒိတဲမိၢ်အိၣ်ဒီးဟံၣ်ဖိဃီဖိခါဒီး တမ့ၢ်လၢအဆၢလီၤဖးဝဲကီးဘၣ်နီၤ, တမ့ၢ်လၢအဲၣ်ဒိးမၢဝဲဒၣ်တၢ်လီၤဖးဘၣ်. နာ်က့န့ၣ်န့ၣ် ခီဖျိလၢမုၢ်ဂဲၤဒိတဲမိၢ်ဒီးအဝၤဃီဒုးန့ၣ် တၢ်တဘၣ်လိာ်ဖိးဒ့ဘၣ်အိၣ်အဃိန့ၣ်ဒီး အဝဲသ့ၣ်န့ၣ် ဟံးဝဲဒၣ်လံာ်လီၤဖှၣ် လီၤဖးဝဲဒၣ်မူးမူးနီၢ်နီၢ် ဘၣ်တၢ်သိၣ်တၢ်သီလီၤ. တမ့ၢ်လၢ အ့ၣ်လိာ်ဆိးက့လိာ်သး, တမ့ၢ်လၢ မၤဘၣ် မၤဟးဂီၤတၢ်သိၣ်တၢ်သီ မၤဘၣ်ဒိကွီၢ် ဒီးလီၤဖးဒ်န့ၣ်ဘၣ်နီၤ. အဝဲသ့ၣ်လီၤဖး ဟံးဝဲဒၣ်လံာ်လီၤဖးမူးမူးနီၢ်နီၢ် ဝံၤဒီးမုၢ်ဂဲၤဒိတဲမိၢ်န့ၣ် ကဲထီၣ်က့ၤဝဲဒၣ်ပှၤသဘျ့ကဒီးလီၤ. ဖဲမုၢ်ဂဲၤဒိတဲမိၢ်ကဲထီၣ်ကဒါက့ၤပှၤသဘျ့ဒ်န့ၣ်ဘျီဒုန့ၣ် ဘၢၣ်န့ၣ် အဝဲ စးထီၣ်ကွဲးဝဲဒၣ်လံာ်ဒီးမုၢ်ဂဲၤဒိတဲမိၢ်လီၤနီၤ. ဘၢၣ်န့ၣ် အဝဲစးထီၣ်ကွဲးလံာ်ဒီးမုၢ်ဂဲၤဒိတဲမိၢ်န့ၣ် အဝဲခီၣ်ထံးခါန့ၣ် ဆှၢဝဲဒၣ် sticker, ဆှၢဝဲဒၣ်တၢ်ဂီၤဖိလၢအအိၣ်လၢ phone ပူၤလၢ အဝဲသ့ၣ်န့ၣ်သူဝဲဒၣ်လၢ IG မ့ၢ်နီၤ, သူဝဲဒၣ် Instagram ဒီးအဝဲသ့ၣ်န့ၣ် စးထီၣ်ကတၢၢ်တၢၢ်န့ၣ် အိၣ်ဒၣ်ဆှၢန့ၢ်လိာ်အသး sticker ဖိ, ဘၢၣ်န့ၣ် စးထီၣ်ဆိဝဲဒၣ်မ့ၢ်နီၤ, ဆှၢဃီၤဝဲဒၣ် sticker ဖိဒီးလၢခံန့ၣ်န့ၣ် မုၢ်ဂဲၤဒိတဲမိၢ်န့ၣ် လဲၤစံးဆၢအီၤ လဲၤဆှၢကဒါန့ၢ်အီၤလီၤ. ဖဲလၢအဝဲဒိးန့ၢ်ကဒါက့ၤဝဲဒၣ်မုၢ်ဂဲၤဒိတဲမိၢ်အ sticker ဖိန့ၣ်န့ၣ် အဝဲသးခုဝဲဒၣ်ဒိၣ်မးလီၤနီၤ. တၢ်သူၣ်ခုသးခု ဒီးလၢအကျိၣ်အကျါန့ၣ် အတၢ်မုၢ်လၢ်န့ၣ်လၢပှဲၤန့ၢ်အီၤလီၤ. အဝဲတဲဖျါဝဲဒၣ် မ့ၢ်တၢ်သးခုဒိၣ်မးလၢအဂီၢ်လီၤ. ဘၣ်မနုၤဃိလဲၣ်န့ၣ်န့ၣ် ဘၢၣ်န့ၣ် အဝဲတဲဝဲဒၣ်လၢသးဝဲန့ၣ် သးမ့ၢ်ဒၣ်ပှၤမုၢ်ဆ့ၣ်မုၢ်ဂီၤပှၤယိယိတဂၤလီၤ. မုၢ်ဂဲၤဒိတဲမိၢ်ဂီၢ်ဒုန့ၣ် မ့ၢ်ဝဲဒၣ် ပှၤဂဲၤဒိ ပှၤမံၤဟူသၣ်ဖျါတဂၤ. အဃိန့ၣ်န့ၣ် သးဘၣ်ယိၣ်လၢ သးကကဲသကိးဒီးန့ၣ်န့ၣ် အတၢ်တတူၢ်လိာ်ဘၣ်ဖုးသးဘၣ်. ဘၣ်ဆၣ်နာ်က့န့ၣ် ဖဲလၢသးလဲၤဆှၢန့ၢ် sticker ဖိန့ၣ်န့ၣ် အတၢ်ဟဲဆှၢကဒါန့ၢ်က့ၤသးဒ်န့ၣ်အဖီခိၣ်အဃိန့ၣ်န့ၣ် သးသူၣ်မံသးမုာ် သးသူၣ်ခုသးခုအဒိၣ်ကတၢၢ်လီၤ. ဒီးလၢခံန့ၣ်န့ၣ် အဝဲသ့ၣ်တဲသကိးတၢ်ယံာ်ထီၣ်ဒီးလၢခံန့ၣ်န့ၣ် တၢ်ဘၣ်ထွဲအါထီၣ်ဝဲဒၣ်လီၤနီၤ. တုၤမ့ၢ်လၢတၢ်ဘၣ်ထွဲအါထီၣ်ဒီး တဆီတဆီန့ၣ်န့ၣ် ကဲထီၣ်ဝဲဒၣ်ဒီတၢ်အဲၣ်တီလီၤ. ဒီးလၢခံန့ၣ်ထံၣ်လိာ်သး လဲၤအီၣ်သကိးတၢ်လၢတၢ်အီၣ်ဆဲၣ်မ့ၢ်ဂ့ၤနီၤ, ဒီးထံၣ်လိာ်သးလၢ ဖဲမုၢ်ဂဲၤဒိတဲမိၢ်မ့ၢ်ချုးအဆၢကတီၢ်န့ၣ်လီၤ. ဒီးဘၢၣ်န့ၣ် အဝဲမ့ၢ်ဝဲဒၣ် ပှၤတဂၤလၢ အဆါတၢ်ကူတၢ်ကၤလၢ online က့ၤ, ဒီးဆါဝဲဒၣ်လၢတၢ်ချၢက့ၤ, ဒီးအတၢ်မၤလၢအဂုၤအဂၤန့ၣ်အိၣ်မ့ၢ်နီၤ, လၢအကစၢ်မၤဝဲဒၣ်လၢအကစၢ်တၢ်ဖံးတၢ်မၤဒၣ်ဝဲ, ဒီးမ့မ့ၢ်လၢအဆါတၢ်ကူတၢ်ကၤလၢ online ခီဒုန့ၣ်န့ၣ် ယလဲၤထံၣ်လၢ အဝဲပာ်လီၤဝဲဒၣ်လၢ IG ပူၤမ့ၢ်နီၤ, ပာ်လီၤဝဲဒၣ်လၢ IG ပူၤန့ၣ် ယလဲၤထံၣ်အတီၣ်ထီၣ်ဝဲဒၣ်ဒီဒူၣ်ညါ ဒီးယဆိကမိၣ်ဒီး အဝဲဒုးကမ့ၢ်ဝဲဒၣ်ပှၤတဂၤဒ်အတဲဝဲအသိးလီၤနီၤ, မၤဒၣ်အကစၢ်တၢ်ဖံးတၢ်မၤ, မၤမုၢ်ဆ့ၣ်မုၢ်ဂီၤအိၣ်ဒၣ်တၢ်ယိဖိလီၤနီၤ. ဒီးတုၤမ့ၢ်လၢအဝဲဒိးန့ၢ်ဘၣ်ဝဲဒၣ်မုၢ်ဂဲၤဒိတဲမိၢ်အတၢ်စံးဆၢတဘျီန့ၣ်န့ၣ် သူၣ်ခုသးခုဝဲဒၣ်လၢသးလီၤနီၤ. လၢအကျိၤအကျဲဒုး ပှၤသးခုဒိၣ်န့ၢ်အီၤလၢဟီၣ်ခိၣ်အံၤဒုးတအိၣ်လၢၤဘၣ်. ဘၣ်မနုၤဃိလဲၣ်န့ၣ်န့ၣ် အဝဲအဲၣ်ခူသူၣ်ဘၣ်တ့ၢ်ဝဲဒၣ်ပိာ်မုၣ်တဂၤအံၤန့ၣ် ဖးယံာ်လံ, တဲဝဲတဘူၣ်ဘၣ်နီၤ. ဒီးလၢခံန့ၣ် တဆီဆီန့ၣ် ဒ်အဝဲမ့ၢ်ပိာ်ခွါတဂၤအသိးန့ၣ် အဝဲပာ်ဒူထီၣ်ကီးအသးဒီး လဲၤဆှၢဃီၤကီးဝဲဒၣ်အ sticker ဖိတဖျၢၣ်ဒီးဒိးန့ၢ်ဘၣ်က့ၤ တၢ်စံးဆၢလၢအမုာ်ဒ်န့ၣ်အဖီခိၣ်န့ၣ်န့ၣ် သူၣ်ခုသးခုဝဲဒၣ်လၢသးလီၤ. ဒီးအတၢ်အဲၣ်န့ၣ်ဃံလၤဂ့ၤမးလီၤ. အဝဲသ့ၣ်ခံဂၤအံၤ ပာ်တၢ်အဲၣ်တီန့ၣ်ဃံလၤဂ့ၤမးလီၤ. တဂၤဒီးတဂၤန့ၣ် နၢ်ပၢၢ်လိာ်အသးလီၤ. မုၢ်ဂဲၤဒိၣ်တဲမိန့ၣ် အဝဲ လၢအိၣ်မူဒံးခါန့ၣ် ပှၤ interview အီၤဖဲလၢအပာ်ဖျါထီၣ်ဝဲဒၣ်အတၢ်အဲၣ်တီလၢ ဘၢးတဘျီန့ၣ်န့ၣ် ပှၤလဲၤ interview အီၤန့ၣ် အဝဲတဲဝဲဒၣ်လီၤဂာ်ဒ်သိးဝဲဒၣ်ဒီး သးထိဝဲဒၣ်ဆဲးကနါပိာ်ဖးဒိၣ်တဘ့ၣ်အသိးန့ၣ်လီၤ. ဘၣ်မနုၤဃိလဲၣ်, ဘၣ်မနုၤလၢအတဲဝဲဒ်န့ၣ်လဲၣ်န့ၣ်န့ၣ် Bird န့ၣ် အတၢ်မ့ၢ်ဝဲဒၣ်ပှၤတဂၤလၢအတၢ်နၢ်ပၢၢ်သး ဒီး အဲၣ်သးဒိၣ်မး, သးပလၢၢ်ဘၣ်အတၢ်အဲၣ်န့ၣ်ဒိၣ်မးလီၤ. တဘျီတခီၣ်န့ၣ် အတၢ်ဖီဒုးအီၣ်သးတၢ်န့ၣ်တကးဘၣ် အတၢ်ဘျၢဒုးအီၣ်သးန့ၣ်အိၣ်ဒံးဒၣ်လဲာ်လီၤ. ဒီးဖဲလၢ သးဘၣ်လဲၤမၤတၢ်မ့ၢ်ဂ့ၤ, တဘျီတခီၣ်လၢသးဘၣ်လဲၤတခါဂ့ၤတခါဂ့ၤမ့ၢ်နီၤ, သးမ့ၢ်ဟးလၢတၢ်ချၢ ဒ်န့ၣ်ဒ်န့ၣ်နာ်က့န့ၣ်န့ၣ် အိၣ်ဒၣ်သးတဲကျၢၤဘီန့ၣ် အတၢ်နၢ်ပၢၢ်သးလီၤနီၤ, အတၢ်ဟ့ၣ်သးခွဲးလီၤ. ဒီးပဒီတၢ်အဲၣ်တီခံဂၤအံၤန့ၣ် ပနၢ်ပၢၢ်လိာ်ပသးယၢ်ခီယၢ်ခီ အဃိန့ၣ်န့ၣ် မ့ၢ်တၢ်အဲၣ်ကျဲလၢအဃံလၤဝဲဒၣ်ဂ့ၤမး, လီၤဂာ်ဒ်သိးဒီးပှၤဒါလီၤဝဲဒၣ်ဖီဝါကဆှၣ် လၢကျဲမုၢ်ခိၣ်ဒီးနဟးယီၢ်ဘၣ်နခီၣ်ဒ့ဖိကပုာ်လုာ်အသိးန့ၣ်လီၤ. အဲၣ်လိာ်သးဂ့ၤမး, တဘျီတခီၣ်လဲၤထံၣ်လိာ်သး လဲၤအီၣ်သကိးတၢ်, တဘျီတခီၣ်လဲၤပှ့ၤတၢ်လၢကျးပူၤ, ဒီး Bird န့ၣ် သးမုာ်ဝဲဒၣ်ဒိၣ်မးလၢ မ့ၢ်ဟးဘၣ်ဒီး အတၢ်အဲၣ်တီမုၢ်ဒံးတဘျီဘျီ အဆၢကတီၢ်န့ၣ်လီၤ. ခံဂၤန့ၣ် အတၢ်အဲၣ်န့ၣ် ဒ်သိးသိးလီၤ. အဲၣ်လိာ်သးမျးကယၤပှဲၤပှဲၤလီၤ. ဒီး Bird န့ၣ် အဝဲန့ၣ် မ့ၢ်ပှၤတဂၤလၢအဒိးဝဲဒၣ် ski, ပှၤယီၢ်ဝဲဟးရံးလၢကျဲမုၢ်ခိၣ်တခါန့ၣ်မ့ၢ်နီၤ, ski တမ့ၢ်ဘၣ်ကိးယၤ skateboard တၢ်လၢအိၣ်တခါန့ၣ်နီၤ, အဝဲဟးဒိးဝဲဒၣ်န့ၣ် ဒိးဝဲသ့နီၤ, ဒိးဝဲသ့အဃိန့ၣ်န့ၣ် အဝဲဒၣ် မုၢ်ဂဲၤဒိးတဲမိနာ်က့န့ၣ် ဒိးဝဲသ့တဆံးတက့ၢ်ဒီးမၤလိအသးလၢ Bird အအိၣ်, Bird န့ၣ်သိၣ်လိအက့ၢ်, ဒီးလၢခံန့ၣ်န့ၣ် အဝဲသ့ၣ်ဟးဒိးလိာ်ကွဲ စ့ၢ်ကီးဝဲဒၣ်တၢ်ဒိးလိာ်ကွဲအဝဲန့ၣ် ဖဲလၢအဝဲသ့ၣ်မ့ၢ်ချုးအဆၢကတီၢ်, အဃိန့ၣ်န့ၣ် ခံဂၤအံၤအတၢ်အဲၣ်န့ၣ်န့ၣ် လီၤသူၣ်မံသးမုာ်ဒိၣ်မးလီၤ. ဒီးမုၢ်ဂဲၤဒိးတဲမိအမိၢ်နာ်က့န့ၣ် တဲဝဲဒၣ်စ့ၢ်ကီးလီၤ. တဲဝဲဒၣ်လၢ Bird န့ၣ် အဲၣ်သးဖိမုၣ်ဒိၣ်မးလီၤ. ဘၣ်မနုၤဃိလဲၣ်န့ၣ်န့ၣ် ထံၣ်ဘၣ်ဝဲဒၣ်လၢ Bird န့ၣ် ကဟုကယာ်အဖိမုၣ်, ထံၣ်ဘၣ်ဝဲဒၣ်လၢ Bird န့ၣ် ဖီဒုးအီၣ်အဖိမုၣ်တၢ်က့ၢ် တဘျီတခီၣ်ဒုးအီၣ်ဝဲ, ဘၣ်မနုၤဃိလဲၣ် မုၢ်ဂဲၤဒိးတဲမိဟီဒီး အဝဲအတၢ်ဖံးတၢ်မၤအါတစဲးမ့ၢ်နီၤ, Bird ခီဒ်န့ၣ် အဝဲမၤလီၤအကစၢ်တၢ်ဖံးတၢ်မၤလီၤအဃိန့ၣ်န့ၣ် အတၢ်ဆၢကတီၢ်န့ၣ်အိၣ်အါတစဲး, နာ်က့န့ၣ်န့ၣ် အဝဲသ့ၣ်ခံဂၤန့ၣ်န့ၣ် share လိာ်အသးတၢ်ဖံးတၢ်မၤ လၢအိၣ်လၢဟံၣ်အခါမ့ၢ်ဂ့ၤ တခါဂ့ၤတခါဂ့ၤန့ၣ်န့ၣ် အဝဲသ့ၣ်နၢ်ပၢၢ်လိာ်အသးဒီး share လိာ်အသးထီဘိလီၤနီၤ. ဒီးတၢ်အဲၣ်ကျဲလၢအဃံလၤအံၤန့ၣ် ဘၣ်မနုၤဃိလၢ ဘၣ်ကတၢၢ်ကွံာ်ဝဲဒၣ်ဒီး တၢ်မဲာ်ထံမဲာ်နိဒ်အံၤလဲၣ်. လီၤသးဘၣ်ဒိဒိၣ်မးလီၤနီၤ. ပှၤလၢအသံတဂၤ ပှၤလၢအက့ၤတဂၤန့ၣ်န့ၣ် က့ၤဝဲဒ်လဲၣ်ဒ်လဲၣ်ဒီး ပတသ့ၣ်ညါဘၣ်နီၤ. နာ်က့န့ၣ် ပနာ်လၢက့ၤဘၣ်ဝဲဒၣ်မုာ်မုာ်ခုၣ်ခုၣ်, က့ၤအိၣ်ဘၣ်လၢအလီၢ်မုာ်လီၢ်ခုၣ် လၢပူၤဖျဲးဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ ပူၤဖျဲးဒီး တၢ်ဘၣ်ယိၣ်ဘၣ်ဘှီအလီၢ်လံန့ၣ် ပနာ်ဒ်န့ၣ်လီၤ. ဘၣ်ဆၣ်နာ်က့န့ၣ် ပှၤလၢအအိၣ်တ့ၢ်လၢလီၢ်ခံတဂၤန့ၣ်န့ၣ် သးဘၣ်ဒိထဲလဲၣ်န့ၣ်န့ၣ် ပထံၣ်ဒီးပသ့ၣ်ညါဘၣ်လီၤ. Bird န့ၣ် အဝဲမ့ၢ်ဝဲဒၣ်ပှၤတဂၤလၢဘၣ်အိၣ်တ့ၢ်လၢမဲာ်ထံမဲာ်နိ လၢဒူလၢၢ်ခိၣ်အံၤန့ၣ်လီၤ. ကိးမုၢ်နံၤဒဲးန့ၣ်န့ၣ် Bird န့ၣ် အဝဲ လၢအ Instagram လၢအ IG အပူၤန့ၣ် အဝဲပာ်ထီၣ်ဝဲဒၣ် အဒိတၢ်ဂီၤဒီး မုၢ်ဂဲၤဒိးတဲမိန့ၣ် ကိးမုၢ်နံၤဒဲးဃၣ်ဃၣ်လီၤ. အဝဲတ သးပ့ၤနီၣ်ဝဲတန့ၢ်တသ့ဘၣ်နီၤ. ဘၣ်မနုၤဃိလဲၣ်န့ၣ်န့ၣ် အဝဲသ့ၣ်ခံဂၤန့ၣ် အၢၣ်လီၤလိာ်သးလၢမုၢ်ဂ့ၤဖှီၣ်ဂ့ၤန့ၣ် ကလဲၤခီဖျိဝဲဒၣ်တုၤလၢအန့ၢ် ဒီး အၢၣ်လီၤလိာ်အသးလၢကဖျီသး ကအိၣ်ဃုာ်ဆိးဃုာ်တုၤလၢ သးပှၢ်မဲာ်ပိာ်ခိၣ်ဝါန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် Bird န့ၣ် ဘၣ်အိၣ်တ့ၢ်သယုၢ်ဒ်သိးအံၤန့ၣ် အသးဘၣ်ဒိထဲလဲၣ်န့ၣ်န့ၣ် ပထံၣ်ဒီးပသ့ၣ်ညါဘၣ်န့ၣ်လီၤ. လၢအအါကံပူၤန့ၣ် အဝဲပာ်ထီၣ်ဝဲဒၣ်အဒိတွဲတၢ်ဂီၤဒီး မုၢ်ဂဲၤဒိတဲမိၢ်သ့ၣ်တဖၣ်န့ၣ် ကိးနံၤဒဲးလီၤ. ဒီးတဘျီတခီၣ်န့ၣ် ပာ်ထီၣ်ဝဲဒၣ်လၢမုၢ်ဂဲၤဒိတဲမိၢ်အဂီၤထဲတဂၤန့ၣ်အိၣ်လီၤနီၤ. ဒီးလၢအဝဲပာ်ထီၣ်တၢ်ဂီၤဒ်န့ၣ်အကျါန့ၣ်န့ၣ် အဝဲကွဲးလီၤဝဲဒၣ် အတၢ်ကွဲးဖိန့ၣ်အိၣ်ဝဲဒၣ်, ဒီးကွဲးဝဲဒၣ်ဒ်အံၤလီၤ. ကွဲးဝဲဒၣ်လၢ ဖဲလၢ အတၢ်အဲၣ်တီမုၣ်မုၢ်ဂဲၤဒိတဲမိၢ်အိၣ်မူဒံးအဆၢကတီၢ်န့ၣ်န့ၣ်, တဲဝဲဒၣ်လၢ ဖဲလၢနအိၣ်မူဒံးအဆၢကတီၢ်န့ၣ်န့ၣ် ယမ့ၢ်တီၣ်ထီၣ်တၢ်ဂီၤန့ၣ် နမၢယထဲးဃုာ်ဒီးနၤ, နမၢယလဲၤပာ်လီၤတွဲဒီးနၤလီၤ. နမၢယလဲၤပာ်လီၤတွဲယတၢ်ဂီၤ ယလဲၤထဲးဃုာ်အီၤလၢနအိၣ်န့ၣ်လီၤ. ဘၣ်ဆၣ်နာ်က့န့ၣ်နီၤ, ဖဲန့ၣ်အဆၢကတီၢ်န့ၣ်န့ၣ် ယပာ်လီၤတၢ်ဂီၤန့ၣ် ယကထဲးနၤန့ၣ်န့ၣ် ယထဲးတဘူၣ်အါအါဒံးဘၣ်. ဘၣ်မနုၤဃိလဲၣ်န့ၣ်န့ၣ် နဲန့ၣ်နမ့ၢ်ပှၤတဂၤလၢ အမ့ၢ်ဝဲဒၣ်မုၢ်ဂဲၤဒိ အမံၤဟူသၣ်ဖျါတဂၤ အဃိန့ၣ်န့ၣ် ယဲလၢယမ့ၢ်ဝဲဒၣ် ပှၤမုၢ်ဆ့ၣ်မုၢ်ဂီၤတဂၤဒ်သိးယၤအံၤန့ၣ် ယအဲၣ်ဒိးပာ်န့ၢ်ဝဲဒၣ်နမဲာ်သၣ် ယအဲၣ်ဒိးပာ်န့ၢ် နလီၢ်နလၤဒ်န့ၣ်လီၤ. ဒ်အဝဲအတၢ်ကွဲးဖိအဖီခိၣ်န့ၣ် အဲၣ်ဒိးတဲဝဲဒၣ်ဒ်န့ၣ်လီၤ. ယမ့ၢ်တဲအီၤရှဲရှဲဖိမ့ၢ်နီၤ, အဝဲတဲဝဲဒၣ်လၢဖဲလၢမုၢ်ဂဲၤဒိအိၣ်မူဒံးအဆၢကတီၢ်န့ၣ်န့ၣ် သးမ့ၢ်ပာ်ထီၣ်တၢ်ဂီၤတဘျီလၢ်လၢ်န့ၣ် အတၢ်မၢသးထဲးအီၤ, အတၢ်မၢသးပာ်လီၤတွဲဃုာ်ဒီးအီၤ, နာ်က့န့ၣ်န့ၣ် သးတပာ်ဘၣ်နီၤ. သးဘၣ်မနုၤဃိလဲၣ်န့ၣ်န့ၣ် သးတပာ်အါအါဘၣ်မ့ၢ်နီၤ. ဘၣ်မနုၤဃိလဲၣ်န့ၣ်န့ၣ် မုၢ်ဂဲၤဒိတဲမိၢ်ဃီန့ၣ် အတၢ်မ့ၢ်ဝဲဒၣ်မုၢ်ဂဲၤဒိမံၤဟူသၣ်ဖျါတဂၤ, ဒီးအိၣ်ဝဲဒၣ်ဒီးအပရံသးအါမး, အဃိန့ၣ်န့ၣ် သးဝဲလၢသးမ့ၢ်ဝဲဒၣ်ပှၤမုၢ်ဆ့ၣ်မုၢ်ဂီၤဒ်အံၤန့ၣ်န့ၣ် သးတအဲၣ်ဒိးမၢပှၤထံၣ်အီၤလၢ အပၣ်အဲၣ်တီဒီးပှၤမုၢ်ဆ့ၣ်မုၢ်ဂီၤဒ်သိးသးဘၣ်. အဃိန့ၣ်န့ၣ် လၢသးဒိတၢ်ဂီၤ လၢသးပာ်ထီၣ်လီၤနါစံၣ်နါစိၤ ဒ်သိးသးပာ်ထီၣ်သးဂီၤတဂၤကျါန့ၣ်လီၤဒ်န့ၣ် သးတထဲးအီၤဘၣ်. နာ်က့န့ၣ်န့ၣ် ဖဲ 2022, ဖဲတနံၣ်ညါအံၤ 2022 လါ February 14 သီန့ၣ်န့ၣ် ပထံၣ်ဘၣ်လၢ အဝဲပာ်ထီၣ်ဝဲဒၣ်တၢ်ဂီၤလၢအဒိဝဲဒၣ်ဖဲ အမၤဝဲဒၣ်ဖီတၢ်ဆှုၣ် မၤဘၢဝဲဒၣ်ဖီတၢ်ဆှုၣ်တခါန့ၣ်မ့ၢ်နီၤ. ဖဲအဝဲသ့ၣ်ပာ်ဖျါထီၣ်ဝဲဒၣ်တၢ်အဲၣ်ဖဲလါ February 14 သီန့ၣ်န့ၣ် Bird န့ၣ် အဝဲပာ်ထီၣ်ဝဲဒၣ်တၢ်ဂီၤဝဲန့ၣ်န့ၣ် ယထံၣ်လၢအဝဲထဲးဃုာ်ဝဲဒၣ်ဒီးမုၢ်ဂဲၤဒိတဲမိၢ်လီၤနီၤ. အထဲးဃုာ်ဝဲန့ၣ် အိၣ်ဝဲဒၣ်တဘ့ၣ်ဖဲန့ၣ်လီၤ. ဒီးတၢ်ဂီၤခါန့ၣ် အဝဲဒီးပာ်ထီၣ်ဝဲတဘ့ၣ်တကးဘၣ်နီၤ, ပာ်ထီၣ်ဝဲဒၣ်တဘျုးဘ့ၣ်ညါန့ၣ်နာ်က့န့ၣ်န့ၣ် အပိစၢ်န့ၣ် မၤဝဲဒၣ်တမျိုးဃီဖဲ အမၤဘၢဝဲဒၣ်ထးခိၣ်ဒီးဖီတၢ်ဆှုၣ်ဂီၤတခါန့ၣ်လီၤ. ဒီးဘၣ်မနုၤဃိလၢ Bird န့ၣ် အဝဲဖဲလၢမုၢ်ဂဲၤဒိတဲမိၢ်အိၣ်မူဒံးအဆၢကတီၢ်န့ၣ်န့ၣ် အဝဲတအဲၣ်ဒိးပာ်ဖျါအသးအါဒံးဘၣ်လဲၣ်န့ၣ်န့ၣ် ဘၣ်မနုၤဃိလဲၣ်န့ၣ်န့ၣ် အဝဲဒ်ယတဲတ့ၢ်အသိးလီၤနီၤ, အဝဲပာ်န့ၢ်ဝဲဒၣ်မုၢ်ဂဲၤဒိတဲမိၢ်အမဲာ်ဒံးမ့ၢ်နီၤ. ဒီးပာ်န့ၢ်ဝဲဒၣ်အမဲာ်ဒံး နာ်က့န့ၣ် တုၤလၢခံတုၤလၢပှၤ interview အဝဲသ့ၣ်ဒီးဖျါထီၣ်လံတဘျီန့ၣ်န့ၣ် အဝဲပာ်ဖျါအါထီၣ်အသး ဒီးကျဲးစၢးဝဲဒၣ်လၢအဂ့ၤကတၢၢ်လီၤနီၤ. Bird န့ၣ်မ့ၢ်ပှၤတဂၤလၢအကျဲးစၢးတၢ်လၢအဂ့ၤကတၢၢ်တဂၤ, ဒီးမုၢ်ဂဲၤဒိတဲမိၢ်န့ၣ် အဝဲပာ်ကဖၢလၢအသးလၢအဒိးန့ၢ်ဘၣ်ဝဲဒၣ်အတၢ်အဲၣ်တီလၢ Bird အဃိန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် တၢ်အဲၣ်လၢအဃံလၤ ဒီးမုၢ်ဂဲၤဒိတဲမိၢ် အတၢ်ဟဲဝံန့ၣ် ပတဲလၢအၢန့ၣ်သ့စ့ၢ်ကီးလီၤနီၤ. အတၢ်ဟဲဝံန့ၣ်ဖးလီၤသးကညီၤညါ, အဝဲထံၣ်န့ၢ်ဘၣ်အတၢ်အဲၣ်တီလၢအသူၣ်ဂ့ၤသးဝါလၢအတၢ်နၢ်ပၢၢ်အီၤတဂၤ, ဒီးအဝဲပာ်တ့ၢ်ကွံာ်ဝဲလၢ အဝဲဘၣ်ပာ်တ့ၢ်ကွံာ်ဝဲဒၣ်နီၤ, ခီဖျိလၢ တၢ်ဂ့ၢ်တၢ်ကျိၤဒ်ပထံၣ်ဘၣ်ဒီးပသ့ၣ်ညါဘၣ် လၢအဝဲသံအဂ့ၢ်အကျိၤအံၤန့ၣ် မ့ၢ်တၢ်လၢအလီၤသးဘၣ်ဒိဒိၣ်မးန့ၣ်လီၤ. ဒီး Bird န့ၣ်နီၤ လၢအဝဲအတၢ်အဲၣ်တီမုၣ်အဂီၢ် လၢစးထီၣ်လၢပှၤကမၤဝဲဒၣ် အတၢ်အဲၣ်တီမုၣ် အတၢ်သံအတၢ်သ့ၣ်နီၣ်ထီၣ် တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤမ့ၢ်ဂ့ၤန့ၣ်န့ၣ် အဝဲကျဲးစၢးလဲၤမၤတၢ်လၢပှၤကျါ ကျဲးစၢးဝဲဒၣ်လၢအဂ့ၤကတၢၢ်လီၤ. မၤန့ၢ်ဝဲဒၣ်ဘီလိဖိသ့ၣ်တဖၣ် ဒီးဖီသ့ၣ်တဖၣ်နီၤ သမူသကိး မုၢ်ဂဲၤဒိတဲမိၢ်အသမူသကိးအါဒံအါဂၤ ဒီး ကၠီၣ်တဲၣ်မုၢ်ဂဲၤဒိ အမံၤဟူသၣ်ဖျါ ဖါရှရဖါ ဖါရှရဖါ ယကိးအမံၤတလီၤဘၣ်နီၤ, အဝဲန့ၣ် မၤစၢၤတၢ်နီၤ, အဝဲန့ၣ် ဟ့ၣ်လီၤအသး ဒီးတၢ်လၢဘူးလၢစ့န့ၣ် အဝဲမၤစၢၤဝဲဒၣ်အအါကတၢၢ်လီၤနီၤ. မၤသကိးဝဲဒၣ်ဒီမူဒီသကိးဆှၢညါဒ်ဒီး တၢ်ခဲလၢာ်န့ၣ် ဃံဃံလၤလၤ ဒ်ပထံၣ်ဘၣ်လၢတၢ်ဂီၤမူအသိးလီၤ. ဒီး bird စ့ၢ်ကီးန့ၣ် လဲၤမၤဝဲဒၣ်လၢအဂ့ၤကတၢၢ်လီၤနီၤ. ဒီးတၢ်လၢမၤဘၣ်ဒိကဒီးပသးအဒိၣ်ကတၢၢ်တမံၤန့ၣ် တချုးလၢတၢ်မၤဒံးဝဲဒၣ် မုၢ်ဂဲၤဒိးတဲာ်မိၢ်တၢ်သ့ၣ်နီၣ်ထီၣ်တၢ်ဘူၣ်တၢ်ဘါ အတၢ်သံတၢ်ရဲၣ်တၢ်ကျဲၤတၢ်ဘူၣ်တၢ်ဘါဒံးဘၣ်န့ၣ်န့ၣ် bird န့ၣ်လၢမုၢ်ဂဲၤဒိးတဲာ်မိၢ်အိၣ်မူဒံးအခါန့ၣ်န့ၣ် မုၢ်ဂဲၤဒိးတဲာ်မိၢ်န့ၣ် အဝဲလီၤကီန့ၢ်ဝဲဒၣ်ပသံးတဘိလီၤနီၤ. လၢကပာ်ပနီၣ်ဝဲဒၣ်ဒ်အမ့ၢ်ဝဲဒၣ်အဝဲသ့ၣ်ခံဂၤအတၢ်အဲၣ်လိာ်သး အတၢ်ပနီၣ်ဖိအပသံးတဘိန့ၣ်လီၤ. ဒီးဖဲန့ၣ်န့ၣ် bird န့ၣ် အဝဲလဲၤ order ဃာ်ဝဲ လဲၤမၢဝဲဒၣ်ပှၤတ့န့ၢ်အပသံးတဘိ ဒ်မုၢ်ဂဲၤဒိးတဲာ်မိၢ်လိၣ်ဘၣ်ဝဲဒၣ် သးလီဝဲဒၣ်အက့ၢ်အဂီၤအသိးန့ၣ်လီၤ. ဒီး bird န့ၣ် အဝဲလဲၤမၢဝဲဒၣ်ပှၤတ့န့ၢ်အီၤလီၤ. ဒီးပှၤတ့န့ၢ်အီၤပသံးန့ၣ် တံၢ်တၢ်ယံာ်တစဲးဖိလီၤနီၤ. ပှၤတ့န့ၢ်အီၤပသံးန့ၣ် ဒီးတုၤလၢ bird န့ၣ် အဝဲန့ၢ်ဘၣ်က့ၤဝဲဒၣ်ပသံးတဘိအံၤန့ၣ်န့ၣ် အဝဲလဲၤဝဲဒၣ်ဆူ မုၢ်ဂဲၤဒိးတဲာ်မိၢ်တၢ်မၤအီၤတၢ်သ့ၣ်နီၣ်ထီၣ်က့ၤအလီၢ်အမုၢ်တနံၤန့ၣ် အဝဲလဲၤကၠိဃုာ်ဝဲဒၣ်ဒီးပသံးအဘိဝဲန့ၣ် ဒီးမၤန့ၢ်ဝဲဒၣ်အဒၢန့ၣ်ဃံဃံလၤလၤဖိ ဒီးအဝဲ ဒ်ပထံၣ်ဘၣ်လၢတၢ်ကစီၣ်တဲဘၣ်အသိးန့ၣ်န့ၣ်နီၤ, အဝဲန့ၣ်လဲၤဃ့ဖျီဝဲဒၣ်အသးဒီးမုၢ်ဂဲၤဒိးတဲာ်မိၢ်နံၣ်ဒါန့ၣ်လီၤ. ဃ့ဖျီသးနာ်က့န့ၣ် အိၣ်ဒၣ် ဘၣ်လဲၤဃ့ဖျီက့ၤသးလၢကလံၤကျါဒ်န့ၣ်လီၤ. အဝဲလဲၤဟ့ၣ်လီၤဝဲဒၣ်ပသံးဖိန့ၣ်ဆူ မုၢ်ဂဲၤဒိးတဲာ်မိၢ်နံၣ်ဒါ ပှၤမၤတၢ်သ့ၣ်နီၣ်ထီၣ်က့ၤအီၤအလီၢ် ဒီးမၤန့ၢ်ဝဲဒၣ်ဒီးအဒၢပူၤန့ၣ် ဃံဃံလၤလၤဖိ ဒ်ပထံၣ်ဘၣ်လၢတၢ်ဂီၤမူအသိး တၢ်ဂီၤပူၤအသိးန့ၣ် ဒီးဖဲလၢတၢ်မၤဝဲဒၣ်တၢ်ရဲၣ်တၢ်ကျဲၤ အဆၢကတီၢ်န့ၣ်န့ၣ် အဝဲဖီၣ်ဃာ်ဝဲဒၣ်ဒီးပသံးဖိန့ၣ်န့ၣ် အသးန့ၣ်ကဘၣ်ဒိထဲလဲၣ်ညါန့ၣ်န့ၣ် ပထံၣ်ဒီးပသ့ၣ်ညါလီၤ. ဖဲလၢ တၢ်ရဲၣ်တၢ်ကျဲၤဖးဒိၣ်ဃံဃံလၤလၤဒ်သိးအံၤန့ၣ်န့ၣ် မ့မ့ၢ်ဘၣ်ဖုးလၢအဝဲသ့ၣ်အတၢ်ဖျီတၢ်ရဲၣ်တၢ်ကျဲၤဒုးကဃံလၤဆံးဒိၣ်လဲၣ် လီၤသးဘၣ်ဒိဒိၣ်မးလီၤ. ဖဲလၢပှၤအါဂၤဆ့ၣ်နီၤ ဒီးတၢ်ရဲၣ်တၢ်ကျဲၤအဆၢကတီၢ်န့ၣ်န့ၣ် bird န့ၣ် အဝဲဟံးထီၣ်ဝဲဒၣ်ပသံးဖိအံၤဒီး လၢအသးပူၤန့ၣ် အတၢ်ဆိကမိၣ်န့ၣ် ကပှဲၤလုာ်ကွံာ်အီၤ ဒီးအသူၣ်ကတံၢ်သးကတံၢ်ဘၣ်မၤအသးလီၤ. ပပလၢၢ်ဘၣ်ဒီးပသ့ၣ်ညါအတၢ်တူၢ်ဘၣ်သ့ၣ်တဖၣ်လီၤ. တုၤမ့ၢ် ဖဲလၢပထံၣ်တၢ်ဂီၤမူန့ၣ်န့ၣ် ပှၤဒိန့ၢ်အီၤန့ၣ် အိၣ်ဒီးအဝဲ ဆ့ၣ်နီၤဘျီဒုန့ၣ် ပၢၤအသးတန့ၢ်လၢၤဘၣ်ဒီးဟးထီၣ်ဝဲဒၣ်လၢတၢ်ချၢ လၢတၢ်မဲာ်ထံမဲာ်နိအပူၤန့ၣ် ပထံၣ်ဘၣ်အိၣ်စ့ၢ်ကီးလီၤ. Bird န့ၣ်နီၤ စးထီၣ်လၢ အတၢ်အဲၣ်တီမုၣ်မုၢ်ဂဲၤဒိးတဲာ်မိၢ်လီၤတဲာ်လၢထံကျါ အခါန့ၣ်န့ၣ် အဝဲလဲၤဆ့ၣ်နီၤအိၣ်ခိးဝဲ လဲၤဃုဝဲဒၣ်လီၤ. ဃုဝဲဒၣ်လၢ တၢ်လၢဂံၢ်လၢဘါအဝဲတမံဘၣ်, မံဒၣ်တစဲးတမှဲး မံဒၣ် လၢတၢ်ဆၢကတီၢ်ဖုၣ်ကိာ်ဖိလီၤ. ပှၤမ့ၢ်ဟဲလီၤတဂၤဂၤဒီးသံကွၢ်ဝဲဒၣ်လၢအထံၣ် အတၢ်အဲၣ်တီမုၣ်လံဧါနီၤ, သံကွၢ်ဝဲဒၣ်ပှၤကိးဂၤဒဲးလီၤ. ပှၤမ့ၢ်ဟဲ ပှၤမ့ၢ်လဲၤယူၤလီၤထံဟဲက့ၤထီၣ်န့ၣ်န့ၣ် အဝဲသံကွၢ်ဝဲဒၣ်လၢ အထံၣ်မုၢ်ဂဲၤဒိးတဲာ်မိၢ်လံဧါ. အဝဲန့ၣ်က့န့ၣ် ဟးဃုဝဲဒၣ် လၢ တၢ်သူၣ်အိၣ်သးအိၣ် ဒီးအဲၣ်ဒိးထံၣ်ဘၣ်က့ၤဝဲဒၣ်လၢအတၢ်အဲၣ်တီမုၣ်တဲာ်မိၢ်နံၣ်ဒါန့ၣ် ကဟဲက့ၤဂ့ၤဂ့ၤဘၣ်ဘၣ်, ပမ့ၢ်တဲလၢတၢ်ကတိၤရှဲရှဲဖိန့ၣ် သုတသံတဂ့ၤနီၤ. ဘၣ်ဆၣ်နာ်က့န့ၣ်န့ၣ် အတၢ်မုၢ်လၢ်န့ၣ် တလၢပှဲၤဘၣ်. အဲၣ်ဒိးထံၣ်ဘၣ်ဝဲဒၣ်လၢအတၢ်အဲၣ်တီမုၣ်တဲာ်မိၢ်နံၣ်ဒါန့ၣ် အိၣ်မူဒံး, ဒီးအဲၣ်ဒိး လဲၤခီဖျိဒံးဝဲဒၣ်အမုၢ်နံၤသ့ၣ်တဖၣ်န့ၣ်ဒ်သိးသိး, ဘၣ်ဆၣ်နာ်က့န့ၣ် အတၢ်အဲၣ်ဒိးသ့ၣ်တဖၣ်န့ၣ်န့ၣ် တလၢပှဲၤဝဲဘၣ်. ဒီးတုၤလၢခဲအံၤန့ၣ်န့ၣ် တၢ်သူၣ်ဘၣ်ဒိတၢ်သးဘၣ်ဒိသ့ၣ်တဖၣ်န့ၣ်န့ၣ် အိၣ်ဆီကတံၢ်ဒံးလၢအသးပူၤလီၤန့ၣ်န့ၣ် ပသ့ၣ်ညါဘၣ်စ့ၢ်ကီးလီၤ. ဒီးသုမ့ၢ်လဲၤကွၢ်လၢ bird အ Instagram အပူၤန့ၣ် သုကထံၣ်ဘၣ်လၢအဝဲန့ၣ် တီၣ်ထီၣ်ဝဲဒၣ် အတၢ်အဲၣ်တီမုၣ်တဲာ်မိၢ်နံၣ်ဒါအတၢ်ဂီၤန့ၣ်ကိးနံၤဒဲးလီၤ. ဒီးပှၤအါဒံအါဂၤ မုၢ်ဂဲၤဒိးတဲာ်မိၢ်အသကိးတဖၣ်မ့ၢ်ဂ့ၤ, ဒီး bird အသကိးတဖၣ်မ့ၢ်ဂ့ၤန့ၣ် ဟဲဟ့ၣ်ဂံၢ်ဘါအီၤ ဟဲတဲမုၢ်က့ၤအသး ကိးဂၤဒဲးလီၤ. ပှၤနၢ်ပၢၢ်အတၢ်တူၢ်ဘၣ်သ့ၣ်တဖၣ်လီၤ. အဃိန့ၣ်န့ၣ် တၢ်လၢဟီၣ်ခိၣ်ချၢအံၤန့ၣ် ပလီၤဂာ်ဝဲဒၣ်ဒ်သိးဒီး တၢ်သဝံတခါအသိးလီၤ. ကလံၤမ့ၢ်အူပှၤမ့ၢ်ဆူၣ်ဒီး ပဖျိးဝံၤပဒ့ဝံၤ ပလီၤမၢ်ကွံာ်ဝဲဒၣ်ဆူကလံၤကျါအသိးန့ၣ်န့ၣ် ပထံၣ်ဘၣ်လၢမုၢ်ဂဲၤဒိးတဲာ်မိၢ်အံၤန့ၣ်နီၤ အဝဲဒ့ဝံၤဖျိးဝံၤဝဲဒၣ်လီၤမၢ်ကွံာ်ဝဲဒၣ်လံ. လၢ bird အဂီၢ်န့ၣ်န့ၣ် အိၣ်တ့ၢ်က့ၤဒၣ်ထဲ တၢ်သူၣ်ဘၣ်ဒိသးဘၣ်ဒိ, တၢ်သူၣ်ဘၣ်ဖှီၣ်သးဘၣ်ဖှီၣ်သ့ၣ်တဖၣ်န့ၣ်လီၤ. ဒီးအဝဲတီၣ်ထီၣ်ဝဲဒၣ်တၢ်ဂီၤလၢအ Instagram ပူၤန့ၣ် ကွဲးဝဲဒၣ်လၢ ဖဲလၢယမ့ၢ်သ့ၣ်နီၣ်ဘၣ်နၤတဘျီလၢ်လၢ်န့ၣ်န့ၣ် နတၢ်ဂီၤဖိသ့ၣ်တဖၣ် မ့ၢ်တၢ်လၢအမၤမုာ်ယသးလီၤ. ယအဲၣ်ဒိးထံၣ်ဘၣ်ဒံးနတၢ်နံၤကမှံဖိအံၤလီၤ. ဒီးအဝဲန့ၣ်နီၤ ဒ်ပသ့ၣ်ညါဘၣ်အသိးလီၤ. အဝဲန့ၣ် ဃ့န့ၢ်ဝဲဒၣ် တၢ်သ့ၣ်နီၣ်ဖိလၢအဘၣ်ထွဲဒီးအဝဲဒီးအတၢ်အဲၣ်တီမုၣ်မုၢ်ဂဲၤဒိး တဲမူနံၣ်ဒါတဆံးတက့ၢ်လၢ မုၢ်ဂဲၤဒိးတဲမူအအိၣ်လီၤ. အဝဲဃ့န့ၢ်ဝဲဒၣ် ခိၣ်တခၢၣ်ဖိလၢအဝဲသ့ၣ် မံတခၢၣ်တ့ၢ်ဝဲ ဒီးတၢ်ဂီၤဖိ ဒီးသၣ်မံညီၤတဒု ဃ့ဝဲဒၣ် တၢ်န့ၣ် တမ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်ထဲန့ၣ်ဘၣ်နီၤ. ဃ့ဝဲဒၣ်တၢ်လၢအဂီၢ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. နာ်က့ပမ့ၢ်ကွၢ်လၢအပှ့ၤကလံၤအဂီၢ်န့ၣ် တမ့ၢ်အပှ့ၤကလံၤဒိၣ်ထဲန့ၣ်ဘၣ်နီၤ. နာ်က့လၢ bird တဂၤအံၤအဂီၢ်န့ၣ်န့ၣ် မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ် ဒီး မ့ၢ်တၢ်သ့ၣ်နီၣ်တခါ လၢမၤမုာ်အသး ဖဲလၢအဝဲသူၣ်ဘၣ်ဖှီၣ်သးဘၣ်ဖှီၣ် ဒီးသ့ၣ်နီၣ်ဘၣ်အတၢ်အဲၣ်တီမုၣ်အဆၢကတီၢ်န့ၣ်လီၤ. ဒ်ယတဲတ့ၢ်အသိးလီၤ. Bird န့ၣ် အဝဲအဲၣ်ခူသူၣ်ဘၣ်တ့ၢ်ဝဲဒၣ် အတၢ်အဲၣ်တီမုၣ်မုၢ်ဂဲၤဒိးတဲမူနံၣ်ဒါန့ၣ် လၢအပူၤကွံာ် 7 နံၣ်လံ. ဒီးအဝဲပာ်ဘၣ်တၢ်အဲၣ်တီဒီး မုၢ်ဂဲၤဒိးတဲမူနံၣ်ဒါန့ၣ် အိၣ်ဒၣ် 2 နံၣ်လီၤ. ဒီးလၢတၢ် 2 နံၣ်အတီၢ်ပူၤန့ၣ်န့ၣ် အဲၣ်လိာ်အသးဂ့ၤမးလီၤ. နၢ်ပၢၢ်လိာ်အသး ဒီးတဂၤဒီးတဂၤန့ၣ် ဟ့ၣ်ခီဟ့ၣ်နီၤလိာ်အသး အတၢ်ဖံးတၢ်မၤမ့ၢ်ဂ့ၤ, အတၢ်အိၣ်တၢ်ဆိးတခါဂ့ၤတခါဂ့ၤန့ၣ်နီၤ, ခံဂၤန့ၣ် အဝဲသ့ၣ် အတၢ်အဲၣ်ကျဲန့ၣ် ဃံလၤဝဲဒၣ်ဂ့ၤမးလီၤ. ဘၣ်ဆၣ်နာ်က့န့ၣ်န့ၣ် လၢခံကတၢၢ်န့ၣ်န့ၣ် Bird န့ၣ် အဝဲကဘၣ်အိၣ်တ့ၢ်ကွံာ်ကဒီးဝဲဒၣ်လၢတၢ်သူၣ်ဘၣ်ဖှီၣ်သးဘၣ်ဖှီၣ်, တၢ်သူၣ်ဘၣ်ဒိသးဘၣ်ဒိ လၢတဲဝဲတသ့ တဲဝဲတထီၣ်ဖျဲးလၢၤဘၣ်အံၤန့ၣ် ပထံၣ်ဘၣ်ဒီးပသ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ်လၢပှၤသူဝဲဒၣ် social media အါဒံအါဂၤန့ၣ်န့ၣ် ပာ်ဖျါထီၣ်ဝဲဒၣ်အတၢ်ထံၣ် ဖဲလၢပှၤမ့ၢ်တီၣ်ထီၣ်ဘၣ်ဃးဒီး Bird အတၢ်ဂီၤ ဒီးအတၢ်ဘၣ်ထွဲ ဒီးအတၢ်အဲၣ်တီမုၣ်မုၢ်ဂဲၤဒိးတဲမူနံၣ်ဒါန့ၣ်န့ၣ် ပှၤအါဂၤန့ၣ် ဟဲပာ်ဖျါထီၣ်ဝဲဒၣ်တၢ်ထံၣ် comment သ့ၣ်တဖၣ်န့ၣ်လၢ တူၢ်ဘၣ်ဃုာ်တၢ် ဒီးနၢ်ပၢၢ်ဝဲဒၣ် Bird အတၢ်တူၢ်ဘၣ်သ့ၣ်တဖၣ် ဖဲလၢ ကွၢ်ဝဲဒၣ်လၢအမဲာ်ချံ ဒီးအတၢ်ပာ်သူၣ်ပာ်သး အတၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. Bird န့ၣ် အဝဲတကတိၤတၢ်အါအါဘၣ်, အဝဲတပာ်ဖျါထီၣ်အသးလၢ social media ပူၤအါအါဘၣ်. ခီဖျိလၢအတၢ်တူၢ်ဘၣ်အိၣ်န့ၣ်န့ၣ် ပှၤနၢ်ပၢၢ်ထွဲကိးဂၤဒဲးလီၤနီၤ. လၢအဂီၢ်န့ၣ် တၢ်လီၤမၢ်ဖးဒိၣ်တခါအံၤန့ၣ်န့ၣ် လၢအတၢ်အိၣ်မူပူၤန့ၣ် ထံၣ်ဘၣ်ဝဲတသ့နီတဘျီလၢၤဘၣ်. ဒီးဖဲယတဲဘၣ်စၢၤသုဖဲမုၢ်ကိၣ်ဖဲဘၣ်ဃးဒီးပသံးတဘိ လၢ Bird အဝဲလဲၤမၤန့ၢ်ဝဲဒၣ်အတၢ်အဲၣ်တီမုၣ်တဲမူနံၣ်ဒါန့ၣ်န့ၣ် လီၤသးဘၣ်ဒိဒိၣ်မးလီၤနီၤ. ပသံးဖိအဘိဝဲအံၤန့ၣ်န့ၣ် မ့ၢ်ဟ့ၣ်ဒုးသိးထီၣ်ဘၣ်ဝဲဒၣ်လၢအတၢ်အဲၣ်တီမုၣ်စုလိၤလၢအနီၢ်ကစၢ်ဒီး ကမ့ၢ်တၢ်သူၣ်မံသးမုာ်လၢအဂီၢ်ဒိၣ်မး, ဒီးအဝဲသ့ၣ်န့ၣ် ကသူၣ်ခုသးခုဒိၣ်မးန့ၣ်န့ၣ် ပပလၢၢ်ဘၣ် ဒီးပထံၣ်မှံဘၣ်စ့ၢ်ကီးလီၤ. ဘၣ်ဆၣ်နာ်က့န့ၣ်န့ၣ် တၢ်သူၣ်မံသးမုာ်ဒီးတၢ်သူၣ်ခုသးခုလၢပပလၢၢ်ဘၣ်ပထံၣ်မှံဘၣ်အီၤ, ဒီး Bird ထံၣ်မှံဘၣ်ဝဲဒၣ်တဖၣ်အံၤန့ၣ်န့ၣ် မ့ၢ်ဒၣ်တၢ်သဝံလၢအဒံဖျိးလၢကလံၤကျါတခါလီၤ. Bird န့ၣ် အဝဲဘၣ်ဖီၣ်ဃာ်ဝဲဒၣ်ပသံးဖိန့ၣ်ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိ, တၢ်သူၣ်ဆီၣ်ကတံၢ်သးဆီၣ်ကတံၢ်ဝဲဒၣ်န့ၣ်လီၤ. ဒီးလၢအဘၣ်ဃးဒီး ဖဲမုၢ်ကီၢ်ယတဲလၢအဝဲလဲၤဃ့ဖျီအသးဒီးအတၢ်အဲၣ်တီမုၣ်န့ၣ်န့ၣ် အသကိးပာ်ဖျါထီၣ်ဝဲဒၣ်အဖီခိၣ်န့ၣ် ပသ့ၣ်ညါဘၣ်လီၤနီၤ. တုၤလၢအဝဲဒိးန့ၢ်ဘၣ်ဝဲဒၣ်ပသံးတဘျီန့ၣ်န့ၣ် အဝဲဟံးထီၣ်ဝဲဒၣ်ပသံးဖိအဘိဝဲအံၤဒီး မၤန့ၢ်ဝဲဒၣ်အဒၢဖိန့ၣ် ဃံဃံလၤလၤ, ဒီးလဲၤဝဲဒၣ်ဆူတၢ်မၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအလီၢ်လၢ မုၢ်ဂဲၤဒိးတဲမူအတၢ်သံအတၢ်ရဲၣ်တၢ်ကျဲၤအလီၢ်န့ၣ်, ဒီးအဝဲလဲၤပာ်ဖျါထီၣ်အသး ဒီးပသံးဖိအဘိဝဲန့ၣ်, ဒီးအဝဲလဲၤဃ့ဝဲဒၣ်အတၢ်အဲၣ်တီမုၣ်န့ၣ်လၢကဖျီသးဒီးအီၤလီၤ. ဒီးအဝဲလဲၤ propose လဲၤဃ့ဖျီသးဒီးတၢ်အဲၣ်တီမုၣ်ဒ်သိးအံၤန့ၣ်န့ၣ် အတၢ်အဲၣ်တီမုၣ်တဲမိၢ်နံၣ်ဒါန့ၣ်မ့ၢ်အိၣ်မူဒ်န့ၣ်န့ၣ် ကမ့ၢ်ကဒီးတၢ်သူၣ်ခုသးခုဆံးဒိၣ်လဲၣ်နီၤ, အဝဲသ့ၣ်ကသူၣ်မံသးမုာ် ကသူၣ်ခုသးခုဝဲဒၣ် ဒီးကနံၤကမှံဝဲဒၣ်န့ၣ်န့ၣ် ပထံၣ်မှံဘၣ်အီၤလီၤ. ဘၣ်ဆၣ်နာ်က့န့ၣ် ဖဲလၢအဝဲလဲၤဃ့ဖျီသးဒီးအတၢ်အဲၣ်တီမုၣ်ဘျီဝဲန့ၣ်န့ၣ် တမ့ၢ်တၢ်သူၣ်ခုသးခုဘၣ်နီၤ. အဝဲဘၣ်လဲၤ ဟ့ၣ်လီၤဝဲဒၣ်ပသံးဖိအံၤလၢတၢ်သူၣ်ဘၣ်ဒိသးဘၣ်ဒိ ဒီးတၢ်ဆၢထံၣ်ဘၣ်က့ၤဝဲဒၣ် အတၢ်အဲၣ်တီမုၣ်တဲမိၢ်နံၣ်ဒါတဂၤအံၤ အတၢ်နံၤကမှံဖိ ဒီးအဲၣ်ဒိးထံၣ်ဘၣ်ဝဲဒၣ်လၢ အတၢ်ကနံၤကမှံထီၣ်လၢအမဲာ်ညါ ဒီးတူၢ်လိာ်အတၢ်အဲၣ်န့ၣ်လီၤ. တၢ်သ့ၣ်တဖၣ်အံၤလီၤဂာ်မးဒ်သိးဒီး တၢ်မံမီၢ်တခါအသိးန့ၣ်လီၤ. တၢ်မံမီၢ်တမ့ၢ်တၢ်မံမီၢ်လၢအမုာ်ဘၣ်, တၢ်မံမီၢ်လၢအအၢ ဒီးအလီၤသးဘၣ်ဒိတမံၤန့ၣ်လီၤ. လၢ Bird အဂီၢ်န့ၣ် ပိာ်မုၣ်လၢအဲၣ်ခူသူၣ်ဘၣ်တ့ၢ်ဝဲဖးယံာ်တဂၤအံၤ ဒီးပိာ်မုၣ်လၢအဲၣ်ဘၣ်ဝဲလၢသူၣ်လၢသးတဂၤအံၤန့ၣ် လၢအတၢ်အိၣ်မူတစိၤအံၤ ထံၣ်ဘၣ်ဝဲတသ့လၢၤဘၣ်အဃိန့ၣ်န့ၣ် လီၤသးဘၣ်ဒိဒိၣ်မးလီၤနီၤ. ပဝဲဒ်ပမ့ၢ်ဝဲဒၣ် ပှၤကမျၢၢ် ပမ့ၢ်ဝဲဒၣ်မုၢ်ဂဲၤဒိးတဲမိၢ်အပရံသးအသိးန့ၣ်န့ၣ် ပနၢ်ပၢၢ်ဒီး ပပလၢၢ်ဘၣ်ဝဲဒၣ် Bird အတၢ်တူၢ်ဘၣ်တဖၣ်အံၤလီၤ. ဒီးတၢ်လၢယကဟ့ၣ်ခီဟ့ၣ်နီၤသု လၢအဘၣ်ဃးဝဲဒၣ်ဒီးတဲမိၢ်ဒီး Bird အ love story န့ၣ် အိၣ်ဝဲဒၣ်ထဲအံၤလီၤနီၤ. ဒီးပထံၣ်ဘၣ်လၢ Bird ဒီးအတၢ်အဲၣ်တီမုၣ်မုၢ်ဂဲၤဒိးတဲမိၢ်နံၣ်ဒါန့ၣ်န့ၣ် အဲၣ်လိာ်အသးဂ့ၤမးလီၤနီၤ. Bird န့ၣ် အဝဲ ကျဲးစၢးမၤအမူအဒါဒ်အမ့ၢ်ပိာ်ခွါတဂၤအသိး ကျဲးစၢးဆၢထၢၣ်ဝဲဒၣ်လၢမုၢ်ဂဲၤဒိးတဲမိၢ်နံၣ်ဒါအဂီၢ်, ဒီးအဝဲသ့ၣ်ဒ်မ့ၢ်ဒီတၢ်အဲၣ်တီအသိးန့ၣ်န့ၣ် အတၢ်အဲၣ်ကျဲန့ၣ်ဃံလၤဝဲဒၣ်ဂ့ၤမး ဘၣ်ဆၣ်နာ်က့န့ၣ်န့ၣ် ကတၢၢ်ကွံာ်ဝဲဒၣ်လၢ တၢ်သူၣ်တမုာ်သးတမုာ် တၢ်လၢအမၤဘၣ်ဒိ ဒီးဆီကတံာ်ဝဲဒၣ် Bird အသးအဒိၣ်ကတၢၢ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ပဆၢမုၢ်လၢ်လၢ မုၢ်ဂဲၤဒိးတဲမိၢ်န့ၣ် ကက့ၤအိၣ်ဘၣ်က့ၤလၢအလီၢ်မုၢ်လီၢ်ခုၣ်, ဒီးပနာ်လၢအဝဲပူၤဖျဲးဒီးတၢ်ကိၢ်တၢ်ဂီၤခဲလၢာ်လံ. အိၣ်ဘၣ်ဝဲဒၣ်မုာ်မုာ်ခုၣ်ခုၣ်လံ. ယတၢ်ဟ့ၣ်ခီဟ့ၣ်နီၤသုလၢအဘၣ်ဃးဒီးမုၢ်ဂဲၤဒိးတဲမိၢ်နံၣ်ဒါ ဒီး Bird အတၢ်အဲၣ်အပူဖိန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. ဒီးယဆၢဂ့ၤဆၢဝါဘၣ်ပှၤဒိကနၣ်တၢ်ဖိကိးဂၤဒဲးလၢ သုကမၤန့ၢ်အီၣ်ကဲ, သုကအိၣ်ဆူၣ်အိၣ်ချ့, ပူၤဖျဲးဒီးတၢ်ကိၢ်တၢ်ဂီၤ, ပူၤဖျဲးဒီးတၢ်အၢတၢ်သီတဖၣ် ကိးဒံနီၢ်ဂၤဒဲးန့ၣ်တက့ၢ်. ဒီးမ်သုဘၣ်အမုာ်ထီဘိန့ၣ်တက့ၢ်.